ဘၣ်ကျီဝဲဒၣ်နီၢ်ဝါပၢ်နီၢ်ဝဲ, နီၢ်ကိၢ်မိၢ်, က့အိၣ်ထူၣ် က့အိၣ်ထူၣ်, ညါကိၢ်ဖံပှၤဃီအံၤ, ယမ့ၢ်ဒိတၢ်ဂီၤမူကါအံၤ အဒူယလိာ်ဘၣ်ဃီအံၤ, ယမ့ၢ်ဒိတၢ်ဂီၤမူကါအံၤ အဒူယလိာ်, အဖိမုၣ်လၢကီၢ်ချၢန့ၣ်, ကွၢ်ဝဲကိးမုၢ်နံၤကိးမုၢ်နံၤ. ညါကွၢ်ရၣ်, အဝဲကျီဘၣ်ဃီအံၤဒီး ပှၤဖးပှၢ်ဃီအံၤ, လၢဆူၣ်ဘျဲခံ တီၢ်ကွၢ်ဘၣ်လီၤဒီး, ဆှၢလီၤကၠီဘီၣ်လၢ, ကၠီဘီၣ်ပာ်လီၤလၢ. လၢ ဆူၣ်ဘျဲခံ တနံၤညါအံၤန့ၣ် နီၢ်ဝါပၢ်နီၢ်, ဟဲမ့ၢ်စ့ၢ်ကီးဒီး ပကလဲၤထီၣ်လၢတၢ်ဖီခိၣ်လီၤ. ကလဲၤထီၣ်ကျီၢ်လၢ ဆူၣ်ဘျဲခံအကွၢ်တုၢ်, တနံၤညါအံၤန့ၣ် ပကျီၢ်ဘၣ်က့ၤလၢ အဘူးဝဲဒၣ်လၢဆူၣ်ဘျဲထၣ်, လၢထံၣ်ဘၣ်အၢပလံ ကျီၢ်နီၢ်တဂၤတဂၤ, မုာ်လီၤမုာ်လီၤ. ခိၣ်ကၠူလီၤကအံၤ, ထံဃီလီၤဒီးနကွၢ်ဂ့ၤလီၤ. ပှၤကၠူပူၤအဃိာ်အံၤ, အမၤမုၢ်ဝံၤဘၣ်န့ၣ်, အဘၣ်ဝံအီၣ်ဃိာ်, ပှၤသူၣ်ဘုဝံၤဘၣ်န့ၣ်, ပှၤဘၣ်ကျီၢ်ဝဲဒၣ်နီၢ်. အန့ၣ်မုၢ်ခုၣ်မုၢ်အဃိန့ၣ် ယမ့ၢ်ဒိန့ၣ်အတၢ်ဂီၤန့ၣ် အဝဲကွၢ်လီၤယမဲာ်တဘျီ. နကွၢ်မ့ၢ်တဘူးန့ၣ် ကွၢ်လီၤလီၤခီၣ်ထံးန့ၣ်, ကွၢ် camera ပူၤတဂ့ၤ. တၢ်ဘိကွၢ်အီၤစၢ်, အတဲဒၣ်ကွၢ်လီၤတခီၣ်ထံးလီၤ. ခဲနခီၣ်ဒ်ကဘၣ်တိၢ်အန့ၣ်. နီၢ်ဖိဂၤဒ်, နထဲဘၣ်မုၢ်, ထံၣ်လီၤကၠီစလိၤအံၤ ကွၢ်ကွၢ်လီၤဝဲ, တိတိလၢဒီးထီဘၣ်တပျံၤဘၣ်ဒံး. ဖးန့ၣ်, တဲသးကွၢ်ဒီးမုာ်ရၣ်ဒီး, မ့ၢ်က့ၤအိၣ်ဘၣ်လၢ အကျီၢ်နီၢ်ခါကါအံၤဒ်, ကိးမုၢ်နံၤ. တဲဝဲသးဝဲသးပျံၤသးမၤဒံးဘၣ်ဃီဒံး. အထီၣ်ဘၣ်လၢတၢ်ဒီခိၣ်, နီၢ်ပၢ်တၢ်, အနီၢ်ဒ်ဂ့ၤပျုၤဒီး, အယၤပၢ်ယၤကလီၤ, နွဲၣ်နွဲၣ်, နီၢ်ပၢ်တၢ်ဆဲးအနွဲၣ်အဝါတထီၣ်, တၢ်က့ၤကွံာ်လီၤလၢဟီ ဘၣ်တီၤ, နကွၢ်ပှၤကျီၢ်ဝဲလီၢ်ခံခါဒီး ဖးဖျါပျီလီၤ, နကွၢ်ထီၣ်လၢတၢ်ဖီခိၣ်ခါဒီး, တံၤစုဖး ခဲမုၢ်ဆ့ၣ်မး ပကလဲၤထီၣ်ကျီၢ်လၢတၢ်ဖီခိၣ်လၢဖဲန့ၣ်, နံၤညါအံၤဒ်ပကျီၢ်ဘၣ်စၢၤဖဲအံၤလီၤ. တၢ်န့ၣ် ဘၣ်ယိၣ်ဂံၢ်သလၣ်အိၣ် တဆါ, မၤပြူဒ်သိးမူချံမူန့ၣ် ပြူဆီန့ၣ်, တဆါန့ၣ်, ဒိဝံၤလံခါန့ၣ်. ဝဲဒ်လဲၣ်, လီၤန့ၣ် ပှၤကျ့လီၤကျးလီၤအံၤ ဖးမီၢ်ထူ, ဘံလၢမံၤ, ဘံလၢမံၤ, ပဲအမဲာ်ကဒါ, ဝဲကဖီလီၤ. အံၤဖိ တိၤသီလူၤန့ၣ် ပှၤဖီၣ်ဖိအပှ့ၤဒိၣ်ကတၢၢ်လီၤအံၤ, Apple 17, ပှၤ ယမၤအီၣ်ထူ တနံၤ တလါခံလါန့ၣ် ဖီၣ်ဖိပှ့ၤဒိၣ်တံၢ်ဒီးတကွၢ်ဘီၣ်ဒီးယရူၢ်ဒီးဝဲအံၤ, 17, 17, တိၢ်မ့ၢ်ဝဲဂၤ တိၢ်မ့ၢ်ဝဲ အိၣ်လၢ အတၢ်လီၤစၢၤအိၣ်လၢထံဆံးခံထံဘှ့ခံမး, အပှၤအံၤနမၤတဘၣ်ဝဲထးခိၣ်ပူၤအီၤ အံၤပှၤကျီထီၣ်နီၣ်မးအံၤ, လဲၤလီၤသးတလီၤဆီဘ့ၣ်တခွဲတဝါ, ထိလၢခုၣ်ခိၣ်ဒီး, လၢခုၣ်ခိၣ်တနီၤ, ခုၣ်ဆၢတနီၤ, လဲၤလီၤသးဒၣ်, လီၤလၢခုၣ်ခံ နဖးဒ်နီၢ်ဟဲဆှုဝါမိၢ်ခု, ကစၢ်ကျီၢ်မၢသးနီၢ်, ဒုးဂ့ၤအီၤလီၤ. ညါလဲၣ်ကျီၢ်နီၢ် ယဟဲက့ၤလံ, ဟဲက့ၤကၠီၣ်ဒီးဘုက့သးတဂၤတပီၤ တဂၤတပီၤ, တမ့ၢ်ကစၢ်တၢ်စၢ်ဝဲဘၣ်န့ၣ် အိၣ်ဒၣ်ဒီးကွၢ်ယၤကွၢ်ယၤအဂီၢ်, နန့ၣ်တမ့ၢ်ကစၢ်တၢ်စၢ်ဝဲ, ခိၣ်ကျဲတၢ်အီၣ်ခိၣ်, ဝဲန့ၣ်ဝဲညီကအီၣ်မ့ၤလီၤနီၤ, ညီကအီၣ်မ့ၤ ညီအီၣ်မ့ၤမုၢ်ဝဲန့ၣ်, ညီကချီၣ်သ့သး ညီချီၣ်သ့သး ညီအီၣ်သ့သး ဖးထးလၢ် ဖးထးလၢ် ဖးထးလၢ်, အကဲ တခီညါန့ၣ် ယဒိၣ်တပူၤနမၤလီၤနကသူၣ်ခွါဒီးဆံးတဘီလဲၣ် ကသူၣ်ဘဲတဘီလီၤ. ကွၢ်လီၤလၢကဆီညါန့ၣ် အသးကနီၤတစဲးစဲး, ကညီကဟဲက့ၤအီၣ်မ့ၤဧါ, တၢ်သူၣ်အိၣ်ကတဲာ်ကတီၤဃာ်သးလၢပှၤကညီမၤတၢ်ဖိအဂီၢ်. ဘၣ်ဒီးဝံၣ်ဝံၣ်ဆၢဆၢ, ဖဲဒိၣ်န့ၣ် အမဲရကၤတၢ်အီၣ်အံၤ, တဘၣ်ကိၢ်ဘၣ်ဂီၤလၢကသူကလဲာ်တဂ့ၤနီၤ, ကသူဒီဒူၣ်နီၤ, အီၣ်မ့ၤလံနီၤ ဝဲန့ၣ် အီၣ်မ့ၤဝံၤန့ၣ် တၢ်အီၣ်ကတီၤဂၤသးလၢဖဲတကါ အဝဲန့ၣ်က့အီၣ်လဲၤလိၤလီၤ.